ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤလၢယအိၣ်ဒီး ကမ့ၢ်ဝဲဒၣ်ဂီၤလၢအဂ့ၤ ဂီၤခီမ့ၢ်နီၤ, အဲၣ်ဒိးဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ကစီၣ်တစဲးဖိနီၤ. တၢ်ဂ့ၢ်တၢ်ကျိၤတဂီၤညါအံၤလၢဟဲလီၤတဲပၠးဒီပုၢ်ဒီဝဲၢ်န့ၣ်နီၤ, ဒီးမ့ၢ်ဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် DKBA အဝဲဒုးယၤရဲၣ်ကျဲၤခိၣ်ခံနီၤ စီၤအ့ဝါ အဟံၣ်မ့ၢ်နီၤ, အဟံၣ်န့ၣ် မသုးမီၤစိရိၤဟဲကွံာ်လီၤဒီးဘိ ဒီးကဘီယူၤအဃိန့ၣ် လီၤကရဲဝဲဒၣ်ခဲလၢာ် တၢ်ဂ့ၢ်တၢ်ကျိၤအဂ့ၢ်အကျိၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်နီၤ တၢ်ကဲထီၣ်သးတၢ်ကစီၣ်ဒုန့ၣ် အဝဲ အဖိးလိာ်သးဒီး အဝဲကိးဝဲယဲၢ်နၣ်ရံၣ်လံဧါသ့နီၤ, သနာ်က့ဒီး ယဂဲၤဆၢထၢၣ်တဂီၤညါအံၤဒီး ယအိးထီၣ်လိာ်ကွဲဒီး အိးထီၣ် phone ထံၣ်တၢ်ကစီၣ်တခါဒီး ဟဲတဲပၠးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒီး တချုးပလဲၤတၢ်ဂ့ၢ်တၢ်ကျိၤဒီး ဆၢဂ့ၤဆၢဝါဆိသး တဂီၤညါလၢယအိၣ်တပၤဒီး မ့ၢ်ဂီၤလၢအဂ့ၤ ဒီးဒီပုၢ်ဒီဝဲၢ်လၢကီၢ်မုၢ်ထီၣ်တပၤဒီး မ့ၢ်ဟါလၢအဂ့ၤ, တၢ်ကဲထီၣ်သးအီၤဒုန့ၣ် လၢမ့ၢ်ဝဲဒၣ် 21 သီ ဂီၤခီလၢကညီကီၢ်တကပၤမ့ၢ်နီၤ. ဒီးတၢ်ကဲထီၣ်သးတၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ် လၢအဝဲသုးက့ဃု လၢအအိၣ်လၢဃိၣ်သၢဖျၢၣ်တၢ်ပၢဟီၣ်ကဝီၤ ဖဲန့ၣ်န့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ဃိၣ်သၢဖျၢၣ်တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ကိးဒၣ်လၢ မၠီၣ်မထ့ၣ် မၠီၣ်မထ့ၣ်သဝီကရူၢ်နီၤ ကိးဒၣ်လၢ အဝဲ ပၠီၣ်မထ့ၣ်သဝီကရူၢ်ဖဲန့ၣ်မ့ၢ်နီၤ, လၢအမ့ၢ်ဝဲသဝီလၢအမံၤမ့ၢ်ဝဲဒၣ် ကၠံဆီသဝီမ့ၢ်နီၤ, အဝဲကၠံဆီသဝီအံၤန့ၣ် DKBA လၢအအိၣ်ဆီလီၤသးဖဲ အဝဲလၢဘူးဒီးတီနီၣ်တကပၤ တဲဝဲဒၣ်နီၤ DKBA တဖုလၢအမ့ၢ်ဝဲဒၣ် DKBA အကၠိပျူၣ် လၢအမ့ၢ်ဝဲဒၣ် အဝဲ ကိးလီၤသးလၢကညီမၤဘျုးသုးမုၢ်ဒိၣ် DKBA တဖုအံၤနီၤ, လၢအမ့ၢ်ဝဲဒၣ်အသုးရ့ၣ်ခံ ဒုးယၤရဲၣ်ကျဲၤ DKBA အကၠိပျူၣ် အသုးခိၣ် အခိၣ်လၢအမ့ၢ်ဝဲဒၣ်အသုးရ့ၣ်ခံ ဒုးယၤရဲၣ်ကျဲၤအခိၣ်လၢအမ့ၢ်ဝဲဒၣ်စီၤအ့ဝါနီၤ, ကိးလီၤမံၤလၢစီၤအ့ဝါ အဟံၣ်န့ၣ် တဲဝဲဒၣ် တနံၤကဘၣ်ဝဲဒၣ်ဖဲလါ January အဝဲဒၣ် 21 သီ 2023 ဂီၤခီ 1 နၣ်ရံၣ်အဆၢကတီၢ်ဖဲန့ၣ်န့ၣ် သုးမီၤစိရိၤကဘီယူၤသ့ၣ်တဖၣ်ဟဲဆှၢကွၢ်တၢ် ဒီးကဘီယူၤအဝဲဒၣ် လွံၢ်ဘ့ၣ် ဒီးဟဲတၢၤလီၤဝဲမ့ၣ်ပိၢ်ဖဲန့ၣ် ဒီးမ့ၣ်ပိၢ်လီၤတဲာ်ဝဲဒၣ်ဒီးဘၣ်ဟးဂီၤဝဲဒၣ် အဝဲဒၣ် DKBA အကၠိပျူၣ် စီၤအ့ဝါဟံၣ်လၢအအိၣ်ဖဲဃိၣ်သၢဖျၢၣ်ဟီၣ်ကဝီၤပူၤလၢ ကၠံဆီသဝီဖဲန့ၣ် ဒီးသ့ၣ်ညါဘၣ်ဝဲဒၣ်လၢ ဘၣ်ဟးဂီၤစ့ၢ်ကီးဒီးတၢ်သူၣ်ထီၣ်ဒ်တၢ်ဘၣ်ယွၤကၠိစ့ၢ်ကီး ဒီးအဝဲဒၣ်တၢ်သူၣ်ထီၣ်အဂၤသ့ၣ်တဖၣ် ဖဲတဘူးတယံၤဘၣ်ဖဲစီၤအ့ဝါဟံၣ်ကပိာ်ကပၤန့ၣ်လီၤ. လၢလီၤဆီဒၣ်တၢ်လၢမ့မ့ၢ်လၢတၢ်သူၣ်ထီၣ်လၢအမ့ၢ်ဝဲဒၣ်စီၤအ့ဝါဟံၣ်ဒီးအဝဲဒၣ်ပှၤကမျၢၢ်လဲၤဖံးလဲၤမၤတၢ်အလီၢ်တတီၤမ့ၢ်နီၤ, လဲၤဖံးလဲၤမၤတၢ်အလီၢ် တၢ်သူၣ်ထီၣ်တဖျၢၣ်ဒုးလီၤကရဲဝဲဒၣ်ခဲလၢာ်, ဒီးမ့မ့ၢ်လၢအဝဲဒၣ် အဝဲတၢ်ဘၣ်ယွၤကၠိစ့ၢ်ကီးန့ၣ် အဝဲကျိဖးဒိၣ်ဖျိးဝဲအက့နီၤ, ဒီးတၢ်ဘၣ်ယွၤကၠိ တၢ်အဝဲ မျိာ်ထီၣ်န့ၣ်နီၤ ခီပညီပှၤသူၣ်ထီၣ်သရိာ်လီၤဒီး ပှၤဒိထီၣ်ဝဲထိၣ်စံညါဝဲတခါန့ၣ်ဒီးဖျိဟးဂီၤအိၣ်ဝဲ, ဒီးမ့မ့ၢ်လၢ DKBA စီၤအ့ဝါဟံၣ်အီၤဒုန့ၣ်နီၤ DKBA ကၠိပျူၣ်စီၤအ့ဝါဟံၣ်အီၤဒုန့ၣ် အဝဲတၢ်လၢပာ်ဝဲဒၣ်မးတယၣ်တၢ်လၤကပီၤတၢ်ဂီၤသ့ၣ်တဖၣ်အိၣ်ဒီဒူၣ်မ့ၢ်နီၤ, ဒီးလၢအဝဲဒၣ် ဒိတွဲဝဲဒၣ်တၢ်ဂီၤတၢ်ဖှီၣ်သ့ၣ်တဖၣ်ဒီး အဝဲဒၣ်ဖဲတၢ်မၤဝဲဒၣ်တၢ်ပတုာ်တၢ်ခး တၢ်ဆှၢလီၤဝဲ NCA အလံာ်ဃံဃာ်ဒီးမၤဝဲဒၣ်ဒီးစိဝ့ မီၤစိရိၤသုးရမ့ၢ်ခိၣ်ကျၢၢ်ခံ အဝဲသ့ၣ်ခံစုကွၢ်မဲာ်လိာ်သး နိးစဲးလိာ်သးသ့ၣ်တဖၣ်တၢ်ဂီၤသ့ၣ်တဖၣ်ဟးလီၤတဲာ်ဝဲ, ဒီးအဝဲဒိးန့ၢ်ဘၣ်ဝဲတၢ်လၤတၢ်ကပီၤလၢအပူၤကွံာ်ဖဲ 2022 လၢအမ့ၢ်ဝဲဒၣ် COVID အဆၢကတီၢ် အဝဲမ့ၢ်ပှၤတဂၤလၢ အဝဲမၤစၢၤတၢ်လၢကမျၢၢ်တကပၤစ့ၢ်ကီး ဒီးအဝဲ ပကတဲလၢအဝဲ ဂုာ်ကျဲးစၢးဝဲတၢ်လၢသ့ဘၣ်လၢအိၣ်ဒီးအီၤလၢကညီဖိအကျါမ့ၢ်နီၤ, ဒီးဖဲန့ၣ်ဆၢကတီၢ်စ့ၢ်ကီး အဝဲဒၣ်အလံာ်ဃံဃာ်န့ၣ်လီၤတဲာ်ဟးဂီၤဝဲ, အတၢ်ဟ့ၣ်လၤဟ့ၣ်ကပီၤ အဝဲလံာ်ဟ့ၣ်ယုၢ်သ့ၣ်တဖၣ်န့ၣ်မ့ၢ်လီၤဟးဂီၤဝဲ, ဒီးယထံၣ်စ့ၢ်ကီးအဝဲပာ်ထီၣ်ဝဲဒၣ်ဒီး အကီၢ်ခိၣ်စီၤဘးအူကၠံဂီၤနီၤ, ကီၢ်ခိၣ်စီၤဘးအူကၠံဂီၤစ့ၢ်ကီးလီၤတဲာ်ဝဲနီၤ, ခီဖျိပှၤခးဝဲဟံၣ်လီၤကရဲလီၤပူၤလီၤပှီၢ်ခဲလၢာ်နီၤ, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ ဘၣ်ဃးဝဲဒၣ် DKBA စီၤအ့ဝါ အတၢ်အိၣ်မူတဆံးတက့ၢ်လၢကမျၢၢ်တဂၤပာ်ဖျါထီၣ်ဝဲမ့ၢ်နီၤ, ကမျၢၢ်လၢအအိၣ်ဖဲဟီၣ်ကဝီၤတဂၤန့ၣ် ပာ်ဖျါထီၣ်ဝဲဒ်အံၤနီၤ, အဝဲန့ၣ် အဝဲမ့ၢ်ပှၤတဂၤလၢ အဝဲ DKBA အသုးခိၣ်စီၤအ့ဝါအံၤ တဲဝဲဒၣ်နီၤ, အဝဲမ့ၢ်ပှၤတဂၤလၢ အသူၣ်ဘျၢသးဘျၢလီၤမ့ၢ်နီၤ, ခီပညီန့ၣ် အဝဲမ့မ့ၢ်ပှၤလၢလဲၤထူ အဝဲတၢ်ပတုာ်တၢ်ခးဆဲးလီၤစုပနီၣ်ဒီး NCA group လၢအခိၣ်အနၢ်သနာ်က့နီၤ, အဝဲန့ၣ် မ့မ့ၢ်ဖဲဝဲဒၣ်ဃိၣ်သၢဖျၢၣ်တၢ်ပၢဟီၣ်ကဝီၤန့ၣ် တဲဝဲဒၣ်နီၤ, အဝဲအိၣ်ဒီး အဝဲဟးသူၣ်ထီၣ်မၤဘူၣ်တၢ်နီၤ, သူၣ်ထီၣ်ဃိၣ်သူၣ်ထီၣ်ဝၣ်မ့ၢ်နီၤ, အဝဲသူၣ်ထီၣ်ဃိၣ်သ့ၣ်တဖၣ် သူၣ်ထီၣ်ဝဲဒၣ်နီၤ လၢကညီဗုဒ္ဓဘာသာအဂီၢ်မ့ၢ်ဂ့ၤ, တၢ်ဘူၣ်တၢ်ဘါအဂီၢ်သ့ၣ်တဖၣ်မ့ၢ်ဂ့ၤ အဝဲမၤဝဲ သူၣ်ထီၣ်ဃိၣ်သူၣ်ထီၣ်ဝၣ်နီၤ, သူၣ်ထီၣ်တၢ်ဒီဒူၣ် ဒီးတ့ထီၣ်မုၢ်တ့ထီၣ်သရိာ် တၢ်ဘါယွၤကၠိသ့ၣ်တဖၣ်အိၣ်ထီၣ်ဝဲ ဒီးအဝဲသူၣ်ထီၣ်စ့ၢ်ကီး အဝဲတၢ်ဘါယွၤကၠိ လၢပှၤကလဲၤဘူၣ်လဲၤဘါအဂီၢ်မ့ၢ်ဂ့ၤ, လၢအဝဲခရံာ်ဖိတကပၤန့ၣ် အဝဲမၤဝဲစ့ၢ်ကီး မၤဘူၣ်ဝဲ, ဒီးတကးဘၣ်မဲာ်ညါန့ၣ် အဝဲသူၣ်ထီၣ်စ့ၢ်ကီးဒီးတၢ်ဆါဟံၣ်သ့ၣ်တဖၣ် တၢ်ဆါဟံၣ်သ့ၣ်တဖၣ်လၢကမျၢၢ်ကထီၣ်ဘၣ်ဝဲ တၢ်ဘၣ်ဘျုးကအိၣ်ဝဲလၢထံဖိကီၢ်ဖိကမျၢၢ်အဂီၢ်မ့ၢ်ဂ့ၤ, ဒီးအဝဲသူၣ်ထီၣ်စ့ၢ်ကီးဝဲဒီးကၠိသ့ၣ်တဖၣ် အဝဲမၤအဝဲကၠိသ့ၣ်တဖၣ်ဖဲတၢ်လီၢ်ဟီၣ်ကဝီၤဖဲန့ၣ်, ဒီးအဝဲမၤဘျုးမၤဖှိၣ်တၢ်လၢကမျၢၢ်ဖီခိၣ်န့ၣ်အိၣ်ဒီဒူၣ်လၢကမျၢၢ်အါဂၤစံးဝဲဒၣ်န့ၣ်လီၤ. သနာ်က့အဝဲမ့ၢ်ဝဲဒၣ် အဝဲ အတၢ်ဖီၣ်စုမ့မ့ၢ်ပမ့ၢ်ကွၢ်လၢ တၢ်လဲၤကျဲတကပၤ လၢဘၣ်ဃးလၢကမျၢၢ်တၢ်လဲၤထီၣ်လဲၤထီအကျဲအိၣ်ကျဲအီၤဒ်န့ၣ် အဝဲဒၣ်မ့ၢ်ဝဲဒၣ် ထံဖိကီၢ်ဖိကမျၢၢ်တၢ်ဘၣ်ဘျုးလၢအဝဲကညီဖိအဂီၢ်န့ၣ် ဖဲန့ၣ်အိၣ်ဒီဒူၣ်စ့ၢ်ကီးမ့ၢ်နီၤ. ဘၣ်မနုၤအဃိလဲၣ် အဝဲမၤတၢ်လၢအဂ့ၤအဝါဒီးအိၣ်စ့ၢ်ကီးလီၤ. သနာ်က့ဒီးလၢမ့မ့ၢ်လၢအတၢ်ကရၢကရိအတၢ်လဲၤကျဲထံရူၢ်ကီၢ်သဲးအီၤဒ်န့ၣ် မ့ၢ်တၢ်ထီဒါလီၤက့ၤသးဒီး အဝဲဒၣ် KNU ကရၢမိၢ်ပှၢ် ခီဖျိလၢထံရူၢ်ကီၢ်သဲးတၢ်အိၣ်သး ဒီးအဝဲသ့ၣ်စ့ၢ်ကီးထုးဖးက့ၤသး ထုးဖးက့ၤသးစးထီၣ်ဝဲဒၣ်လၢ 1995 ဒီးလီၤစးထီၣ်ဝဲ 2010 န့ၣ် အဝဲသ့ၣ်တၢ်ဘၣ်ဂ့ၤဂုာ်အိၣ်ထီၣ်ကဒီး လီၤပျံၤလီၤပြါကဒီးဝဲခံဖု DKBA ကဲထီၣ်ကဒီးဝဲခံဖုအကျါနီၤ အဝဲတၢ်တဖုအံၤန့ၣ် ကိးလီၤအမံၤလၢ DKBA အကျိုးပြု ဒီးအဝဲသ့ၣ်န့ၣ် အဝဲသ့ၣ်ဂဲၤဆၢထၢၣ်က့ၤဝဲဒၣ်လၢအသ့ၣ်တၢ်သနူအ policy အကျဲလၢထံရူၢ်ကီၢ်သဲးတၢ်လဲၤကျဲဒီး မ့ၢ်စ့ၢ်ကီးဝဲဒၣ်ကရၢထုးဖးသးတဖုလၢအမၤ အိၣ်ဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢထီဒါက့ၤလိာ်သးဒီး KNU တၢ်ကရၢကရိ ဒီးအဝဲသ့ၣ် ဒဲးမၤဝဲဒၣ်တၢ်ပတုာ်တၢ်ခး တၢ်ဆဲးလီၤစုပနီၣ်စ့ၢ်ကီးဒီး NCA တၢ်ဂ့ၢ်အဃိသတးဒီး ဘၣ်ဃးဒီးသုးမီၤစိရိၤအတၢ်ဟဲကွံာ်လီၤမ့ၣ်ပိၢ်ဘျီဝဲအံၤန့ၣ် ခီဖျိလၢအဝဲသ့ၣ်မ့ၢ်တ့ၢ်ဝဲဒၣ်ပှၤတဖုလၢ အဝဲလဲၤတၢ်လၢသုးမီၤစိရိၤအတၢ်ပၢတၢ်ဆှၢအဖီလာ် ဒီးအဝဲသ့ၣ် အၢၣ်လီၤတူၢ်လိာ်ဝဲသုးမီၤစိရိၤအတၢ်ကွဲမုာ်တဘှီလီလၢ်လၢ်ဖဲတၢ်မၤဝဲဒၣ်ပတုာ်တၢ်ခးအဆၢကတီၢ်အဃိ ဘၣ်ထွဲဘၣ်ဃးဒီးတၢ်ဂ့ၢ်ဝဲအံၤ သုးမီၤစိရိၤကဒဲကဒဲဒၣ်လဲာ် လၢအဝဲသ့ၣ်ဖှဲးကဒဲဒဲလီၤမး မ့ၢ်တၢ်တဲမးနီၤ သုးမီၤစိရိၤတၢ်ဟဲမၤတၢ်လီၤမ့ၣ်ပိၢ်လၢဘျီဝဲအံၤန့ၣ် အဝဲသ့ၣ်ကဒဲကဒဲအကျါန့ၣ် တၢ်ဘၣ်ဂ့ၤဂုာ်ကအိၣ်ထီၣ်ကဒါက့ၤသ့သ့ဘၣ်ဖုးန့ၣ် ကမျၢၢ်ဖဲပှၤဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကစီၣ်ဝဲအီၤဒ်န့ၣ် အဝဲပဒိးန့ၢ်ဘၣ် သုကထံၣ်ဝဲဒၣ်လၢငွေမောင်သးမ့ၢ်ဂ့ၤ တၢ်ကစီၣ်ဝဲၤကျိၤဝဲၤဒ့သ့ၣ်တဖၣ်လီၤဒီဒူၣ်လံ ဆိကမိၣ်ဒီပုၢ်ဒီဝဲၢ်တနီၤနီၤလၢ အပာ်လီၤတၢ်ကစီၣ်သ့ၣ်တဖၣ်န့ၣ် ကပာ်လီၤဝဲဘၣ်ထွဲဘၣ်ဃးတၢ်ဂ့ၢ်ဝဲအံၤလံနီၤ. အဃိတၢ်န့ၣ် တၢ်ဂ့ၢ်လၢယတဲဝဲတဟါညါဒ်မ့ၢ်ဝဲဒၣ်မ့ၢ်တၢ်ဂ့ၢ်ဝဲလီၤနီၤ. အဝဲဒၣ်ဘၣ်ထွဲဘၣ်ဃးဝဲဒၣ်တဂီၤညါအံၤမ့ၢ်နီၤ မ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢပသ့ၣ်ညါဘၣ်ဝဲဒၣ်ဒူပျၤယၤကီၢ်ရ့ၣ် လၢ KNLA သုးက့ဃုတၢ်ပၢဃိသၢဖျၢၣ်နီၤ ဒ်တဲတ့ၢ်အသိး လၢမ့ၢ်ဝဲဒၣ် အဝဲဒၣ်ကိးဝဲဒၣ်လၢ ပံမထံၣ်နီၤ ပံမထံၣ် မ့ၢ်ပံမထံၣ်နီၤ ပံမထံၣ်အသဝီကရူၢ် လၢကၠံဆီသဝီ အဝဲန့ၣ်ဖဲန့ၣ်ဒုး DKBA အသုးခိၣ်လၢစီၤအ့ဝါဒ်ဆိကမိၣ်ပှၤကသ့ၣ်ညါဒီဒူၣ်မးဖဲန့ၣ်မ့ၢ်နီၤ အဝဲဟံၣ်ဒုးမီၤစိရိၤဟဲကွံာ်လီၤဒီးမ့ၣ်ပိၢ်လီၤကရဲခဲလၢာ်လၢကၠီဘျီမ့ၢ်နီၤ အဃိသတးဒီး ဒ်န့ၣ်အပူၤစ့ၢ်ကီးန့ၣ် တၢ်ဃိထံသ့ၣ်ညါက့ၤဝဲဒၣ်န့ၣ်နီၤ DKBA အကျိုးပြု အခိၣ်လၢအမ့ၢ်ဝဲဒၣ် အဝဲဒၣ် ဘိစတံဟံၣ်နာ်က့န့ၣ် တၢ်တနီၤနီၤဝဲတဲဝဲလၢ ဘၣ်တၢ်လဲၤတၢၤလီၤဒီး drone မ့ၣ်ပိၢ် ဘၣ်ဆၣ်သနာ်က့န့ၣ် တၢ်ဃုသ့ၣ်ညါလီၤတံၢ်န့ၣ် သုးမီၤစိရိၤခးလီၤဝဲစ့ၢ်ကီးလီၤမ့ၢ်နီၤ အဝဲန့ၣ်ခးလီၤဝဲ ဘၣ်ဆၣ်သနာ်မိၢ်လံၤမိၢ်ပှၢ်တဖျါဘၣ်ဖဲန့ၣ် ဒီးတဘျီညါအံၤ တၢ်သ့ၣ်ညါဝဲဒၣ်စ့ၢ်ကီးဝဲဒၣ်လၢ တၢ်ဟဲယါတကဘီယူၤလွံၢ်ဘ့ၣ် ဖျါဒီးအမိၢ်လံၤမိၢ်ပှၢ်မိၢ်မိၢ်နီၢ်နီၢ် ပမ့ၢ်တဲလၢတၢ်ကတိၤလၢလၢာ်န့ၣ် အဝဲန့ၣ်မ့ၢ်ဝဲဒၣ် မီၤစိရိၤအတၢ်မုာ်တၢ်ခုၣ်အဘူးအလဲလၢ အဝဲပှၤလၢမၤသကိးတၢ်တဖၣ်ဒိးန့ၢ်ဘၣ်ဝဲ အဃိန့ၣ် တၢ်လၢမီၤစိရိၤန့ၣ် သုမ့ၢ် သုမၤဂ့ၤဒၣ်ဖဲလဲၣ်မၤဂ့ၤမ့ၢ်ဂ့ၤ တၢ်ကဲဘျုးအိၣ်ဒၣ်ဝဲအကအိၣ်ဖဲလဲၣ်အိၣ်အိၣ်မ့ၢ်နီၤ တၢ်န့ၣ်က့န့ၣ်မ့ၢ်တၢ်လၢအဂ့ၤအဝါလီၤ မ့ၢ်တၢ်လၢလီၤစံးဘျုးစံးဖှိၣ်လီၤပတြၢၤစ့ၢ်ကီးလီၤ သနာ်က့န့ၣ် သုမ့ၢ်လဲၤမၤသကိးတၢ်ဒီးပှၤဒ်န့ၣ်တဖုန့ၣ်န့ၣ်နီၤ အတကွၢ်မဲာ်တၢ်လၢသုဖီခိၣ်ဘၣ်နီၤ အခီပညီန့ၣ် သုကဘၣ်လဲၤအိၣ်လဲၤဆိးလၢအတၢ်ပၢဟီၣ်ကဝီၤမးလီၤ အဝဲန့ၣ် အဝဲဘၣ်တဘၣ်န့ၣ် အဝဲကဃုဃုကယၤနၤ မ့မ့ၢ်နအိၣ်လၢ နကစၢ်တၢ်ပၢ နဖံးနမၤလၢနကစၢ်ကီၢ်စဲၣ်ပူၤ နမ့ၢ်ကညီ သနာ်က့န ဖီၣ်စုကဝဲၤတဖုဂ့ၤတဖုဂ့ၤလၢထုးဖးသးမ့ၢ်ဂ့ၤ အိၣ်လီၤဆီဒၣ်တၢ်မ့ၢ်ဂ့ၤမ့ၢ်နီၤ အဝဲ မ့ၢ်အိၣ်ပြံအိၣ်ပြါဒ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢမီၤစိရိၤအဂီၢ်လၢလၢပှဲၤပှဲၤ လၢနကဘၣ်ကွၢ်ဆၢၣ်မဲာ်ခါဆူညါတၢ်လၢကဟဲသးသ့ၣ်တဖၣ်န့ၣ်လီၤ. တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် တၢ်လဲၤသးကအိၣ်လီၤ. သနာ်က့လၢကျိၤကျါဒီး အသ့တၢ်မၤသကိးကဒဲဒဲတကအိၣ်တနီၤမ့ၢ်နီၤ. သနာ်က့ဒီးတၢ်လၢကဲထီၣ်သးအဝဲန့ၣ်မ့ၢ်နီၤ. အဃိသတးဒီးန့ၣ် ဒ်လဲၣ်ဒ်လဲၣ်အံၤဒီးတၢ်ကစီၣ်ဒီးကမ့ၢ်ဒၣ်ထဲအံၤလီၤ. အဝဲလၢမ့ၢ်ဝဲဒၣ် လၢယဟဲပာ်ဖျါန့ၣ် ဒီပုၢ်ဒီဝဲၢ်တဂီၤညါအံၤ တၢ်ကစီၣ်လၢအဖုၣ်တဆံးတက့ၢ်န့ၣ်လီၤ. အဃိသတးဒီး ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. တနံၤညါအံၤဒီးကမ့ၢ်ဝဲဒၣ် နံၤ အဝဲဒၣ်ပကတဲလၢ weekend ဒီးပှၤတနီၤတၢ်ဖံးတၢ်မၤတအိၣ်ဘၣ်, တနီၤတကအိၣ်မ့ၢ်နီၤ. ယဲဒၣ်တၢ်ဖံးတၢ်မၤတအိၣ်ဘၣ် တနံၤညါအိၣ်ဘှံးဘၣ်မ့ၢ်နီၤ. အဝဲလီၤတၢ်မၤယဲၢ်သီ အိၣ်ဘှံးအက့ၤသီ တၢ်ဘျုးကိးဂၤဒဲးလီၤနီၤ. ဂီၤနံၤဟါနၤလၢအဂ့ၤကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသု ဒီးခိၣ်နၢ်သရၣ်သမါသ့ၣ်တဖၣ်နီၤ လၢဟံးစုနဲၣ်ကျဲဝဲကျဲလၢအဂ့ၤ တၢ်လဲၤထီၣ်လဲၤထီလၢပပှၤကလုာ်အဂီၢ်ကအိၣ်ထီၣ်ဝဲန့ၣ် မ့ၢ်တၢ်ဃ့ကညး ဒီပုၢ်ဒီဝဲၢ်သ့ၣ်တဖၣ် လၢပကစဲးဒီးထံဒီးနၢ် ကစဲးမၤလၢပပှၤကလုာ်အတၢ်ဖံးတၢ်မၤ လၢပသနၢၣ်ပဝဲဒၣ်ဝဲန့ၣ်လီၤ. ဂီၤလၢကိးဂၤဒဲး တၢ်ဘျုးကိးဂၤဒဲး.